ကဲ ကဲဝဲဒုး ဖုယီၢ်ဒုး ဖုယီၢ်ဖီထီၣ်ညၣ်နၤ, ထီၣ်ညၣ်, ဟံးဆိထံ, ထီၣ်ညၣ်ဟ့လ့န့ၣ် ဝံၣ်စံးဒဲပဲၣ်, တယီတယီ, တယီဒီးစ့မိၣ်, ဖုယီၢ်ဖီအီၣ်ကသူနၤဧၢ, ဝဲဒုး ဖုယီၢ်ကသူ, ဖုယီၢ်ကသူလၢ ဖုယီၢ်ဖီအီၣ်ကသူကနး, တၢ်လၢပှၤဒိသံထီၣ်ဂၤ နမ့ၢ်ဟဲဒုး နပှ့ၤဘၣ်ချၢ, တၢ်ယဲန့ၣ် လီၤတံၢ်တလီၤတံၢ်ဒီး ယဟံးပာ်ဘၣ် 2 ကံလိညါ, ဟံးပာ် 2 ကံလိန့ၣ် လဲၤဟ့ၣ်လီၤပှ့ၤ မုၢ်ကကိၣ်ညၣ်စဲး, ဝံၤလံ ဝံၤလံ အိၣ်အမါတဂၤ, နခွံခွးနီတစဲးဧါ, နီတၢၤလၢ အဝဲ အီၣ်ဃိးဂီၢ်မး, ပာ်လီၤဆိဖဲန့ၣ်, ဝဲဒုးဖုယီၢ် လၢ ဘၣ်လဲၤဘီးန့ၣ် မနီၤ, နကသူဧါ နခွံခွး နီတၢၤမး, လၢတဘ့ၣ်လီၤ, တဘၣ် အတဟဲယၤနကသူန့ၣ်, အဟဲယၤ, လၢန့ၣ်မး, မ့ၢ်ဟဲဒီးနမၤနီတၢၤတဘ့ၣ်ဃီန့ၣ်ဧါ, ကဲ, အခဲ ယ brother ဆၢန့ၢ်နၤ ချံစဲးပှ့ၤမး, နချံစဲးန့ၣ် တဖျၢၣ်ယဲၢ်မၢညါအဃိန့ၣ်ဒီး, အိၣ်ဝဲတၢ်အံၤ, နမ့ၢ်က့ၤခွံမၢယၤ, တဖျၢၣ်ယဲၢ်မၢနကအိၣ်တ့ၢ်လွံၢ်မၢလီၤမး, နီၢ်ဝၤကိၢ်ဘၣ် ပှၤတမ့ၢ်မး, တၢ ခံ သၢ လွံၢ် ယဲၢ် ဃု နွံ ဃိး, ကဲနစံးဘျုးစံးဖှိၣ်ဘၣ် အဝဲသုးခိၣ်စီလ့ဒ်, စီဘျ့ စီဘျ့, စံးဘျုးနၤလီၤ ခွံမၢပှဲၤပှဲၤလီၤ, စီဘျ့ စီဘျ့, သုးခိၣ်စီဘျ့, သုးခိၣ်စီဘျ့, စံးဘျုးနၤဖးဒိၣ် ကစၢ်ယွၤကဆိၣ်ဂ့ၤနၤခါဆူညါ, ဒီးကစၢ်ယွၤကဟ့ၣ်နၤတၢ်အိၣ်ဆူၣ်အိၣ်ချ့, ဒီးဟံၣ်ဖိဃီဖိလၢအိၣ်ဒီးဒီပုၢ်ဒီဝဲၢ်ကိးနီၢ်ဂၤဒဲးတက့ၢ်, တၢ်ဘျုးလီၤ ယွၤကဆိၣ်ဂ့ၤနၤထီဘိ, သုးခိၣ်စီဘျ့ပှ့ၤ, ယဆှၢန့ၢ်နၤက့ နဘၣ်လဲၤပှ့ၤအီၣ်ယၤထီၣ်ညၣ်လီၤ နဟဲအီၣ်ကထီၣ်ညၣ်ဝံၤ, ပှၤလဲၤ ယဲၢ်မၢ ယဲၢ်မၢ, စဲး, စဲးန့ၣ်ယဲၢ်မၢ, ယဲၢ်မၢ, အဝဲ, ပှၤလဲၤဒီးအခးန့ၣ် ယကဟ့ၣ်လီၤယဲၢ်ပီၢ်, မၤဒ်, နမ့ၢ်ဟ့ၣ်ဒုးပှၤဟံးအိၣ်, ဒီးဟံးအိၣ်, ပှၤဟံးအိၣ်လီၤ, ပှၤတဂၤန့ၣ်, ပှၤတဂၤန့ၣ်ဟံးအိၣ် ပှၤတဂၤန့ၣ် ဘၣ်မနုၤလဲၣ် အလဲၤယူၤဒၣ်မး, အဝဲဘၣ်လဲၤမး ယဲယလဲၤတဘူၣ်ဘၣ်မး, ယဲ, ယလဲၤတဂၤယလဲၤတဘၣ်ဘၣ် ပှၤတဂၤန့ၣ်နာ်က့ ပှၤလၢအဝဲတဲပၠးဝဲတဂၤန့ၣ် အဘၣ်လဲၤယူၤဘၣ်ယဲမး, ပှၤတဂၤန့ၣ်, အဝဲ, ဘၣ်လဲၤဟ့ၣ်လီၤနီၤ, ဘၣ်လဲၤဟ့ၣ်လီၤ, ဒီး, သးပှၢ်မုၢ်နၤန့ၣ်ဃ့တမၢက့ၤ, သးပှၢ်မုၢ်နမၤ, နကိးလၢသးပှၢ်မုၢ်လီၤနီၤ, တမ့ၢ်ညါဘီမုၢ်လၢၤဘၣ်နီၤ, လၢညါဖုယီၢ်ဟဲဖီဟ့ၣ်အီၣ်ယၤကသူနၤဧၢ တနံၤညါဒီပုၢ်ဝဲၢ်မိၢ်ပၢ်သ့ၣ်, ဖးန့ၣ်, ယဲယမ့ၢ်ဟုသးတထၢၣ်တၢ်ဘျုးပှဲၤပှ့ၤ, စဲးပှ့ၤမးဒီးအံၤ, ယဲၢ်မၢ, အံၤ, စဲးပှ့ၤယဲၢ်မၢ စဲးဖျၢၣ်န့ၣ် ပှၤပၠးနၤနထံၣ်လီၤယၤ, အဂ့ၤလီၤ, တၢ်မ့ၢ်ဒုးတၢ်တပာ်ယံၤဒီးဖျါဝဲဒၣ်န့ၣ်, ဒီးနချံန့ၣ်လဲၤလီၤ 13 ဒုဒီးနချံစံၣ်နၢ်သ့ၣ်, 13 ဒု, 13 ဒုယါန့ၣ် စံၣ်နၢ်သ့ၣ်, ဖုယီၢ်ခွံခွးထီၣ်ကသူလံနၤဧၢ, ဝဲအိၣ်လၢအသိအံၤ ပကအီၣ်အသိလီၤအံၤ, ဝဲၢ်စံ ဝဲၢ်စံ, ယမ့ၢ်သ့ၣ်ညါလၢနကဟဲဘါကံဒီး တနံၤညါအံၤ, ဘၣ်ယိၣ်နကဟဲနီၤ တၢ် ပဃ့ပှ့ၤ 4 ကံလိန့ၣ် ပှၤတၢ်တအိၣ်လၢၤကဲ, ပှၤဟံးတပှၢ်နီၤ, သရၣ်ဒိၣ်ဒီးဖိဆ့ၣ် ဘုၣ်တွဲထီၣ်, ဖုယီၢ်ဖီထီၣ်ညၣ်ကနၤ နကွၢ်ဆ့ၣ်နီၤအိၣ်ခိးကသူ နကွၢ်တကဲသိး, တကဲသိးတၢ်ခါန့ၣ်ညါ, တကဲသိးအဝဲအိၣ်ခိးအီၣ်တၢ်, ဖုယီၢ် အပှဲၤဆူလံနၤ ဝဲဒၣ်တၢ်ကိၢ်ယါ, ယဲၢ်မၢန့ၣ်, စဲးပှ့ၤယဲၢ်မၢန့ၣ် ယဃ့စိာ်န့ၢ်နၤန့ၢ်တမၢမး အဃိတၢ်န့ၣ်, နက့ၤပာ်, စဲးပှ့ၤန့ၣ်, နဒုးသီလီၤ, ဒီးလံဧါ, ခွံဧါ, ကျိၣ်ဝါ, အဃိန့ၣ် ယဃ့စိာ်, ဘၣ်ဃ့စိာ် တဘၣ်တနံၤ, ယဒိးန့ၢ်နၤ video လီၤလံ ယကစဲးဃုာ်ဒၣ်ဖဲမုၢ်ကလီၤတဲာ်လီၤ, တယီ, နီၢ်တၢၤမၤလၢနီၢ်တၢၤ, ဘုၣ်လၢက, ဘၣ်မၤနီၢ်တၢၤ, ဘုၣ်လီၤယဲန့ၣ်, ကစၢ်ယွၤဆိၣ်ဂ့ၤလီၤ. တနံၤညါယအီၣ်ဘၣ်ထီၣ်ညၣ်ဖုယီၢ်လၢဖီဟ့ၣ်အီၣ်ယၤ, တခါတၢ်ယတအီၣ်ဘၣ်ဖုယီၢ်လၢယၤဘၣ်ဖး, ယဒုးယအီၣ်ဘၣ်လၢညၣ်ယဲၢ်န့ၣ်, လၢညၣ်ယဲၢ်န့ၣ်ဒုး သရၣ်သးကပီၤဟဲဒၣ်ဒ့မဟါတဟါ, ဟဲကွၢ်ကါနၤလဲၤကူ, ဖံနုာ်ဖဲအပူၤန့ၣ်ဆူ လၢ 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 အံသၣ်ကျါ, အံသၣ်ကျါ, သရၣ်သးကပီၤတဲပှၤဖုယီၢ်ဒီးတတိၤလၢၤဒီး အဟဲထီၣ်ပှ့ၤစဲးကဲးတခိၣ်အခံကျါလၢ က့ၤကၠီညၣ်တပူၤညါ, တဲဘၣ် ယကဟ့ၣ်အီၣ် သရၣ်သးကပီၤဒၣ်န့ၣ်က့အိၣ်လီၤ, လၢအတၢ်အိၣ်ဖှိၣ် တၢ်အိၣ်ဖှိၣ်လၢ လၢယညၣ်ဘၣ်အီၤဒုးတဟံးဝဲနီတဘ့ၣ်ဒီး ယမၢဟဲက့ၤဟံးအီၣ်ညါဒီး အဝဲလဲၤန့ၢ်အီၣ်ဖဲလဲၣ်တဲလီၤတဲဘၣ်ဘၣ် ဖုယီၢ်ဖီဒၣ် ကပၢၤပြၣ်ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်, ဒီးနလဲၤဝံၤလီၤပ့ၤဒီး ကဲထီၣ်လံခွါ, ကနၤလီၤဖုယီၢ်, ဂဲၤလၢဝဲဖျၢၣ်လၢာ်လံနီၤ, တၢ်ယဟံၣ်အံၤ, ဘၣ်က့ၤဟံးဝဲ, ခီဒ်သိး နမၤတိၢ်ညါလိၣ်လိၣ်ပာ်လိၣ်လိၣ်န့ၣ်, ဟ့ၣ် နဘၣ်ဖံနုာ်ဒီး မိၢ်သၣ်ဝဲၤတစဲးဧါဒီး, မိၢ်သၣ်ဃ့ဝဲၤဘျီဒီး ဖဲပကအီၣ်တခွးန့ၣ်ဒ်ဧါ, တိၢ်လီၤ ခံထံၣ်ဒီးသၢထံၣ်အိၣ်ခိး မိၢ်သၣ်ဃ့အိၣ်ခိး, မ့ၢ်တဝဲၤဒ်ယခိၣ်သၣ်ဃ့ပူၤလီၤလီၤတၢ်, လၢပကစၢ်ဝဲၤန့ၣ်ဒီး ဘၣ် ဖုယီၢ်န့ၣ်စဲးဖျၢၣ်လံ ကွၢ်စၢ်ဘျီ မ့ၢ်ကစၢ်သိးလၢအဖိခွါဟးစဲးသွဲးန့ၢ်အီၤတဖျၢၣ်ဧါ, အဖိခွါစဲးသွဲးန့ၢ်အီၤတဖျၢၣ် အ့ၣ်ကၠူဝဲပၢ ဆ့ကၤသူလၢာ်ဒီးနီၤ, ဆ့ကၤသူန့ၣ်တဲန့ၣ်ချံန့ၣ်အိၣ်န့ၣ်အ့ၣ်ကၠူဝဲလီၤခါ, ဘျိၣ်ဘျ့က့ၤ ဘျိၣ်ဘျ့ဝဲဒၣ်ဝဲဒၣ် ဟးမးတမုာ်ဘၣ်သနာ်, လီၤဖဲချံပူၤန့ၣ်လီၤ, လီၤချံပူၤန့ၣ်, သးတၢၢ်ဖုယီၢ်န့ၣ်, သးတၢၢ်န့ၣ်, တၢ်သးတၢ်န့ၣ်ဘျိၣ်ဘျ့က့ၤလီၤ မ့မ့ၢ်ဘၣ်န့ၣ်, နီၢ်ဝဲတပိၢ်, နီၢ်ဝဲတပိၢ်မ့ၢ်ဝံၤန့ၣ်, မိၢ်တၢ်, တၢ်အံၤဒုး နဝဲၤဃ့ဃ့န့ၣ် နတိၢ်လီၤခံထံၣ်ဒီးသၢထံၣ်န့ၣ်, နဖှံလီၤ, ပကျိလၢလဲၤလဲၤ, ထံအီ နမၤထံအီယၤ, နမၤလၢထံအီယၤ, နမၤထံခါန့ၣ်ဒ် အဝဲ, ကၠီကံၤဟဲဖီအီၣ်ယၤတိၢ်ယါဘျီ မၤဝဲထံတခါအံၤ ဝဲဝဲသဲးလၢကၠီဘျီဆိဝဲ, တိၢ်ယါ ညၣ်ဆူၣ်, ညၣ်ဆူၣ်ဒီဒီဘိယဖီ, တိၢ်ယါတဘီလၢတၢ်န့ၣ်, မ့ၢ်ဒီးတအ့ဆ့တဒၢန့ၣ်, မ်တအ့ဆ့အိၣ်ဖဲလီၤန့ၣ်, နသွဲၣ်လီၤခံက့သၢက့, မၤယါလီၤ, သ့ဃၢၤဝံၤလၢာ်လံတၢ်န့ၣ် အိၣ်တ့ၢ် ကဘၣ်သွဲၣ်ယလီၤတၢ် ဖုယီၢ်ဖီဒၣ်နၤဧၢ ဒီပုၢ်ဝဲၢ်မိၢ်သးကပၢ်သ့ၣ်အံၤ, ထံလဲၣ်, ထံလဲၣ်တၢ်လဲၣ်, ထံလဲၣ်တၢ်လဲၣ်, ဒီးယတၢ်န့ၣ်, ပှ့ၤအီၣ်ဘၣ် 2 ကံလိဒီး လၢညၣ်မးနယဲၢ်အီၤ, ယဲၢ်ညၣ်ကိၢ်ဃီနယဲၢ်န့ၣ်ဧါ, ညၣ်ကိၢ်ဃီတဘ့ၣ် ပကယဲၢ်လၢခဲအီၤကမးန့ၣ်, ပမၤအီၣ်တၢ်မ့ၢ်မုာ်မးမး, မၤအီၣ်မ့ၢ်တမုာ်ဘၣ် ပအိၣ်လၢကွဲကန့ၣ်, နခဲအီၤကမ့ၢ်, ယတၢ်န့ၣ်, တၢ်လဲၤတၢ်က့ၤအိၣ်ကဲဧါ လဲၤဟံးန့ၢ်နစဲး ခဲအီၤကလဲၤဟံးန့ၢ်နစဲးမ့ၢ်ဝံၤဘျီဒုဒီး, လဲၤအိၣ်ကၠိဒၣ်ဖံ, လဲၤအိၣ်ကၠိဒၣ်ဖံလၢမုၢ်ဟါမး, ခံသီညါမးကမံ, ခံသီဘၣ် ကၠီပှၢ်ဟးတဲကီး, ကၠီပှၢ်ဟးတဲကီးဒၣ်, ယီၢ်ဖီကသူခဲကၢၤဒုးအီၣ်လံ နအီၣ်မ့ၤယၤ, လီၤဘဲထီၣ်လံ, နအီၣ်မ့ၤဘျီ, အီၣ်မ့ၤဟံၣ် ဃ့ၢ်ဖးန့ၢ်ဖဲန့ၣ်ဝံၤလဲၣ်, ဝံၤ ဝံၤဝဲသ နဖီတၢ် နဖီတၢ်န့ၣ် အါလၢဝံၤလဲၣ်, ပသၢတၢ်ပၣ်ဒံးဧါ, နလဲၤန့ၢ်ဘျီ, ယမ့ၢ်လဲၤလီၤ ခိၣ်သၢဖျၢၣ်ကဟဲက့ၤထီၣ်ကၠီတဲဒီးပသၢတၢ်ပာ်ဒိ, ဟဲဟံးအီၣ်တဝး, ဘၣ်မၤဂၤစဲးဂၤစဲးယၤ နဟံၣ်လဲၤတတုၤဘၣ်ဖးယံာ်လံနၤ စကဲအိၣ်ဝဲ, ဘၣ်မၤလၢတၢ်ယီၤဃာ်တီၤနီၤ, ဖုယီၢ်ဖီဒၣ်ဖးန့ၢ်ဒီပုၢ်ဝဲၢ်မိၢ်ပၢ်သ့ၣ်, ဖုယီၢ်ပဆူလံအါလံသရၣ်လံ, ပ့ၢ်လဲၣ်, ဘၣ်မၤဘၣ်ကၠီၣ်သးစဲးလၢ, နလဲၤအီၣ်လၢထံဘျီလံ ယီၢ်ဖီဒၣ်ပှၤတစဲးယီၢ်ဘၣ်, ဖီဒၣ်အ့စ့လီၤ, အမ့ၢ်ယီၢ်ဒုးတၢ်ခါဘိၣ်ကအုၣ်ထီၣ်ခွါ, ပှၤဘၣ်အီၣ်လိာ်ကွဲတၢ်ထံၣ်ယၤလၢန့ၣ် လၢယညၣ်တခါအံၤ ဘၣ်မၤယၤ ညၣ်ဘီ ထိၣ် ဘၣ်လဲၣ်ဘၣ်လဲၣ်, ဟံးဆိထံ, ကဘၣ်ဝံၣ်ဒီးဝဲတကဲး, ဖဲလဲၣ်တီလီၤ, တိၢ်ညါအီၤ,